ကဲတမူတကိးတဂီၤညါ ပဘ့ဝဲဒၣ်ချၢၣ်ဆံးဒီးနီၤ, ချၢၣ်ဆံးဒီး ကညီမုၣ်ဖိလံ, ဝဲမၤယၤတၢ်ဃံတၢ်လၤ, ပှၤအံၤတဟးစၢၤဖိလၢ အဝဲ ဆဲးဒိၣ်ထီဘၣ် ဝဲဟးစၢၤဖိလၢ ကုၢ်ပှၤဟးဘ့အီၤစၢၤဖိလၢချၢၣ်ဆံးဒီးနီၤ, ထီဘၣ်နကဘ့န့ၣ်ဒီဒူၣ် ไม่เอาอ่ะ ไม่เอาอ่ะ ไปเอาถุงพลาสติกเลย ဝဲယဖိသဒါဒီးယမုၣ်ဖိခံဂၤန့ၣ် ကနၤလံ ยุ อะไร โอ้ ไม่ใช่ ယဖိသဒါမၤလၢအသးဒီး ပက့ၤယူၢ်ဂီၤဒၣ် ပက့ၤယူၢ်ဂီၤလၢကဲမုၢ်ပူၤနီၤ ပတနီၤ ကဲ ကဲ go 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 ဝါ တၢ်ကနၤ တၢ်ကနၤမုၢ်ကီ မၤတၢ်ခုၣ်လံမ့ၢ် ယက့ၤယူၢ်ဂီၤလံ အဝဲန့ၣ် လၢ တၢ်လီၢ်ခံ တကဒ့ဖးန့ၣ်မုၢ်ကီ ဖးန့ၣ်လီၤ ဖးန့ၣ်လီၤ ပှၤသုအီၣ်ဘူး ချၢၣ်ဆံးဘိၣ်ဘျီယၤတမုၢ်တကိးနီၤ ကိးလၢချၢၣ်ဆံးဘိၣ်နီၤ ချၢၣ်ဆံးဒီးနီၤ အဝဲကဲဝဲဒၣ် ယိၤသ့ၣ်အီၤတဲဝဲဒၣ် တၢ်အီၣ်အဝဲသ့ၣ်ဟံးဘ့ဒၣ်လၢအလၢ်ပှၢ်ထီၣ်ကဲမး လၢ ကဲမး က့ၤ ချီဝဲဒၣ်ဘျီ ဟၢဝဲဒၣ် အဝဲသ့ၣ်ဟၢဘျီ ဖီၣ်ဝဲလၢကသူ ကဲစိမးန့ၣ်ကိးဝဲဒၣ် ကသူဆံးမး မ့ၢ်လၢ မ့မ့ၢ်လၢ ပှၤကညီဖိတနီၤဒ် ယမိၢ်အီၣ်ယၤဒ်လၢ ချီဝံၤဘျီဘံၣ်သံးထံ ဘံၣ်သံးထံဘျီဒီး က့ၤသိၣ်အီၤက့ၤဒီး ကလီၤက့ၤမုၢ်ဘဲ မုၢ်ဘဲဖဲလီၤဒ်တကီၢ်ဆံးသးမး ပသဲဂီၤ ပသဲဝါန့ၣ် မၤစံၣ်ကဲးမး နသိၣ်အီၤ နအီၣ်ဝံၤမးဒၣ်ဝဲ ဝံၤဒိးန့ၢ်လၢဖဲသိၣ်တစဲးဖိမးနီၤ အလါ ယဖိသဒါတၢ်ကနၤလဲၣ် ဘ့ၣ်အီၤချၢၣ်ဆံးဒီးဃ့ဃ့လီၤနီၤ ကီးနီၤ ဖျီနီတမံၤမး လံဒီး ပှၤကျီနၤလၢကျီဒ့ဒၣ် ကျီလၢတၢ်ချၢ အန့ၣ်ခါ တၢ်ဒ့န့ၣ်ပှၤလံဒီး နနီၢ်ပှၤန့ၣ် အမၤမတၤလဲၣ် တဟဲလီၤလၢတၢ်ဒီး နနီၢ်ပှၤန့ၣ် မ့ၢ် နီၢ်ပှၤမ့ၢ်ဒိၣ်လၢ YouTube လံဒီး မ့ၢ်ဝၤကျီလီၤန့ၣ် ဒီဒူၣ်ယၤ နီတမံၤမးလံ ဟံးအီၤတၢ်လံ เอาเยอะๆ เยอะๆ เอาถุงอะ ไม่มีถุงว่ะ လံ เบียร์ เบียร์ โอ้ย พูดอะไร คนไทยนี่กินยังไง กิน เอาไป คนไทยนี่นึ่ง นึ่งแล้วไปยำ ยำเหรอ ยำก็ ยำก็ใส่หมูสับ อ๋อ หมูสับ อ๋อ เอาไว้ติดเปิ้ลรอ เดี๋ยวทอดเนี่ย ปลานี่ อย่างนี้นี่ แกงส้ม แกงส้มนี่เอาทำยังไง แกงส้มนี่ใส่อะไรเพิ่ม ใส่ก็ได้ที่เราชอบอะ อ๋อ ใส่หอมอะไรพวกนี้ได้ปะ ได้ ได้นะ ยาแกงจ้ะ ยาแกง ผักไม้จ้ะ ฮะ အံၤစဲး မုၢ်ကီး နကျီဒီးထူဝံၤလၢာ်လၢာ် เอาเลย เอาเลย เอา ข้าไปแกง โอ้ย တၢ်ခံဒုသၢဒု ကနၣ်တကိး နကျီဖဲန့ၣ်တဒ့ဒံးဧါ သ့ၣ်ညါကွၢ်လၢနၤန့ၣ် ယဘ့ၣ်ပှဲၤဘၣ်လီၤဒီး ဘ့ၣ်န့ၣ် နီၢ်ဖံမၤမိၢ်တကဲဒံးဒီး နီၢ်ဖံမၤမိၢ်ကအီၣ်ဝဲဒၣ်ယၤ အကစၢ်ကအီၣ်ယၤ မ့ၢ်တအီၣ်ဘၣ်ဒီးကျီလီၤဖဲလၢာ် တမၤဝဲယၤ မ့ၢ်တမၤပာ်လီၤတၢ်ကဒုနီၤ ကကၠီလံဧါ လၢပကျီဘၣ်တခါဒီးဘ့ၣ်လၢာ်လီၤ တခါဝံၤလီၤ အဝဲနမ့ၢ်ပာ်လီၤတၢ်ကိၢ်ခါလီၤကဲဒီးတၢ်ကဒုအံၤလီၤမးတခါ အဝါဖျဲၣ် တၢ်တလိၣ်ဖီတမ့ၢ်ဧါ တမ့ၢ်ဘၣ် တၢ်ခါန့ၣ်တမၤ ခးရၣ်န့ၣ်ခါ နကွၢ်လၢအိၣ်ဒီး စ့ၣ်ဒိမနုၤမး တၢ်အုၣ်ဖိယီၢ်ဒိၣ်ပျံၤညါ ပကိးလၢတၢ်အုၣ်ဖိယီၢ်ဒိၣ်ပျံၤနီၤ ကနၤလီၤ နဝံၤလၢ မ့ၢ်ထဲန့ၣ်ဝံၤလၢ လၢခါတမၤပျံၤမးတခါ တမၤပျံၤန့ၣ် ဝဲမၤလၢစးပျး ဘျံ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 မး တၢ်လၢတမၤပျံၤတဝံၤ ဖဲလဲၣ် ဘ့ၣ်ဒီးဘ့ၣ်မးအါလၢ အီၣ်တလၢာ်ဘၣ်ဒီး ဒုးအီၣ်ပှၤဂၤယၤ နကျီဘၣ်တဂ့ၤဘျီဒီး သ့ၣ်ညါပှၤမ့ၢ်အဲၣ်ဒိးအီၣ်မူ တၢ်ကဲပှၤကညီတနီၤ အဲၣ်ဒိးဟးဃုအီၣ်ဝဲတဘၣ်ဘၣ် မ့ၢ်အိၣ်ကိးနၤဘၣ်တီဒီး တၢ်နကျီဘၣ်တ့ၢ်လံဘျီကသံတၢ်ဒီးတလဲလဲလီၤမး, ကျီလီၤဘၣ်တ့ၢ်လံဘျီဘ့ထီၣ်ပူၤပူၤ, ကနၤလီၤ. ယိၤသ့ၣ် အဝဲကဲလံ တကဲ အလၢဟဲ မၤသးတဘီတပှၢ်ကဲ, တခါနအီၣ်န့ၣ် ဘူးကလီၤဂာ်သးလၢဖဲသိးတကဲကဲမး, မ်အဝဲယၤသးဆံးမး လၢဖဲသိး, လၢဖဲသိးန့ၣ်ဒ်သိးယူၤစနါန့ၣ် ဘူးကလီၤဂာ်တခါအံၤလီၤ, မ်အဝဲတနၢလီၤဘၣ်, မ့ၢ်လၢဖဲသိးဒီးအဝဲနၢဒီးတကဲဒီး တဲ ယဘၣ်တဲမ့မ့ၢ် ပှၤပိာ်မုၣ်တၢ်မုၢ်ဂၤလံၤချၢလာ်ဒ်, အိၣ်အိၣ် ကနၤ, ပှၤညီတနီၤတဲ ပှၤပိာ်မုၣ်မ့ၢ်လံၤတဲဒၣ် လံၤချၢလာ်မး, တမ့ၢ်ချၢဃါယၤ, ချၢလၢအလာ်ဝဲမ့ၢ်နီၤ, န့ၣ်တၢ်ယကွၢ်ဂၤတၢ်ဘ့ၣ်အီၤမး, တပြံသးနထိသးမး, တုၤသီညါ, နဲတၢ်တဘ့ၣ်နီၤ, အကဲဝဲဒၣ် ချၢအိၣ်ဒံးတမျိုးန့ၣ်မး, ချၢန့ၣ်တယၤအံၤ, အဝဲ တၢ်လၢချၢန့ၣ်တဖီဘၣ်, အဝဲသးဒၣ်ရဲၣ်လီၤ, အဖီတအိၣ်ဘၣ်မး, အဖီလၢပျုၤသးလၢခိဒီး, တထံၣ်အဖီဘၣ်ဒၣ်ရဲၣ်တဘျီဃီလၢ ဟဲသးဒီးလီၤမး, အဖီလၢပျုၤမး, လၢအဖီအံၤခါအံၤဂ့ၤမး တမူတကိးဂၤ ရှုခ့ဂၤအံၤ, ယဲယမါန့ၣ် အကဲဝဲဒၣ် ဖီမံလၢ်ဖိတဖီလီၤမး နကွၢ် တၢ်ဃုတၢ်လၢ်ယၤအံၤ, တမူတကိး သုကွၢ်သးက့ၤ ကနၤနီၤ, တခါအံၤ နလဲၤဃုပှ့ၤအီၤလၢမီပူၤ လၢတၢ်လဲၤထီၣ်လဲၤထီလီၤ နဃုအီၣ်ဘၣ်ဝဲလဲၣ်နီၤ, နဃုအီၣ်တဘၣ်ဝဲလဲၣ်နီၤ လၢတၢ်လဲၤထီၣ်လဲၤထီလီၤနီၤ, ဟးကလီၤဖိလၢကုပှၤပူၤလီၤ တၢ်မုၢ်ပှၤတဂၤတၢ်နၢ်ကၠိလီၤဘၣ်, နသးဟးလီၤတကၠိသးလၢ်ဒီး နဟးကနဖိလၢနဟးဘ့ၣ်အီၣ်ချၢလာ်ယဲအံၤ မ့ၢ်ဘၣ်ဆူးဘၣ်ဆဲးနမၤယလဲၣ်ဒီးနီၤ, အ့ၣ်ဆ့လီၤ တမူတကိးလံ, အီၣ်ချၢသးကနၣ်ချံသီၣ်ဝဲတဲဝဲဒၣ်, ပတအီၣ်ချၢသးဝဲဒ်တလိၣ်နကနၣ်ချံသီၣ်ဝဲလဲၣ်နီၤ ယမါနီၤ, ပအီၣ်လၢချၢဘူးဝဲနီၤ, အ့ၣ်ဆ့လီၤ, ကနၣ် အီၣ်ချၢဘူးနဘၣ်သိးအီၤနီၤ အီၣ်ဝံၤတံၢ်ပှၤတကိး, တၢ်အံၤနကအီၣ်ဘၣ်န့ၣ် တနံၤမးတဘျီလီၤမး အဝဲသ့ၣ်, အခါမ့ၢ်ဘၣ်မး, ဘၣ်တနံၤနံၤန့ၣ် လၢမဟါကတၢ်တထူၣ်န့ၣ် မ့ၢ်ငါန့ၣ် နဒိးရၣ်တနံၤညါတဒိးလၢၤ, ဘၣ်တဘျီန့ၣ် ခံနံၣ်မးတဘျီမး, ခံနံၣ်တဘျီမး အဝဲဟဲဒိးလီၤက့ၤ, လၢတၢ်ထူၣ်ယါတနံၤညါအံၤဒိးဒိး, ခဲမ့ၢ်ငါန့ၣ် တဒိးလၢၤဘၣ်သ့သ့လီၤမး, ခဲငါန့ၣ် အဒိးဒ်အိၣ်ဒိးစှၤမး, သံထီဘီ Dada, what you doing? Oh, ဖိဒၣ်တဲယိၤပှၤကနၣ်မုာ် တကိးမုၢ်ယိၤမုၢ်ဖိဂၤဒၣ်, ဒီဒူၣ် ခဲပှၤတနီၤ ကနၣ်ဘၣ်မဲလီၤမးဒ်သိးခဲန့ၣ်, ကဲနီၤ မူတကိးနီၤ အဝဲ ပကိးဒၣ်ချၢဆံးဒီး ချၢဆံးဒီးန့ၣ် ကလီၤဝါကိးကလဲၣ်သ့ၣ်ဘၣ်, ဘၣ်ယၤ ချၢန့ၣ် ကလီၤဝါကိး ပယၤနၤ, ပယၤကန့ၣ်နီၤ, လၢအဒိးဘီၣ်ဝဲကိးအံၤလီၤ, အဝဲကညီကိးလၢချၢဆံးဘိၣ်မးနီၤ, အနီၢ်ချၢလၢဟဲကဘိၣ်ဒီးမး, ချၢလၢဟဲကဘိၣ်, ထူၣ်ဘျုးဘျီဖိယူၤဃဲဃဲ, ထူၣ်ဘျုးဘျီန့ၣ် လဲၤထီၣ်လၢမၠီၣ်ကျါန့ၣ် တနၤ မၠီၣ်မၤလီၤဝဲဒၣ်လၢ တၢ်ဖိဃာ်ဘျီလဲၤတခွဲးဝဲဒၣ်ယဲ, ထူၣ်လီၤစဲးတခွဲး ပ့လက့ဝံၤလီၤ ထူၣ်ဘျုးဘျီဟဲယူၤဘျီအံၤဃဲ, တၢ်လၢ သးမီကျ့သးဝဲ သးမီကျ့ဒ် အမ့ၢ် မီတီၢ်သးမး ဒီထူၣ်လဲၣ်သး ဒီထူၣ်လဲၣ် က့ၤလၢ ပက့ၤလၢ ပက့ၤလၢနီၤ လၢမိၢ်ကွံာ်နီၤ ဒ့မုၢ်ယံၤစဲးဖိဧါ, ပှၤဖဲန့ၣ်န့ၣ်လီၤ, ကနၣ်ကဲတၢ်ဘျုးတၢ်ဘျုးတမူတကိး, တၢ်ဘျုးဆူယွၤဆိၣ်ဂ့ၤသု အိၣ်ဆူၣ်အိၣ်ချ့နီၤ ပက့ၤလီၤ, မုၢ်ဘၣ်က့ၤဝံၤဒီးထဲးလံနီၤ, ပှၤလီၤ, ဆီအိၣ်အိၣ်ပၠးလၢဂီၤလၢသီနီၤ, က့ၤလီၤ, တၢ်အိၣ်မူတနံၤဂီၤနံၤဂီၤ.